အီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ The Reporter အတၢ်ကစီၣ်တခါ, အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤလၢ DKBA ပျၢ်ထူၣ်ဖျဲးထီၣ်ဝဲဒၣ် ပှၤအဂၤ 260 ဖဲလါထီၣ် 12 သီအပူၤကွံာ်, တၢ်ကစီၣ်တခါအံၤန့ၣ်ဒီး အဝဲကွဲးပိာ်ထွဲထီၣ်က့ၤဝဲဒၣ်အခံဘၣ်ဃးဒီးပှၤလၢ ဘၣ်တၢ်မၤစၢၤထူၣ်ဖျဲးထီၣ်သ့ၣ်တဖၣ်န့ၣ် မ့ၢ်ဘၣ်တၢ်လံၣ်အီၣ်လီအီၣ်အီၤပှဲၤဂၤလဲၣ်, တဘၣ်တၢ်လံၣ်အီၣ်လီအီၣ်ဘၣ်ပှဲၤဂၤလဲၣ်, ဟဲလၢထံကီၢ်ပှဲၤဘ့ၣ်လဲၣ်, အဂ့ၢ်အကျိၤန့ၣ်လီၤ. ကဲ, တချုးလၢယကတဲဂုာ်တံၤသကိးသ့ၣ်တဖၣ်လၢတၢ်ကစီၣ်တခါအံၤဒံးဘၣ်န့ၣ်, ဖဲအပူၤကွံာ်န့ၣ် ယိၤအပၢၤကီၢ်ခံဒူၣ်, ကိးဝဲဒၣ်လၢ cyber အပၢၤကီၢ်တဒူၣ်, ဝံၤဘျီဒ်ဒီး ကရ့တၢ်မရၣ်အပၢၤကီၢ်တဒူၣ်, တၢ်ခံဒူၣ်အံၤန့ၣ် အဝဲဟဲထီၣ်ပာ်ဖျါဝဲဒၣ် ကကးအံၤ တဲဝဲဒၣ်ပှၤ 260 လၢ DKBA ပျၢ်ကွံာ်ဝဲဒၣ်ဖဲလါထီၣ် 12 သီဖဲအပူၤကွံာ်န့ၣ်, အဝဲတဲဝဲဒၣ်လၢပှၤလၢဘၣ်တၢ်လံၣ်အီၣ်အီၤလိၤလိၤန့ၣ် အိၣ်ဒၣ်တၢ်ထဲခံဂၤလီၤ. အိၣ်တၢ်ထဲတဂၤဒီးခံဂၤလီၤ. အဂၤဖၣ်န့ၣ်တဲဝဲဒၣ် အကစၢ်မုာ်သးလၢကလဲၤမၤတၢ် လဲၤခီဃီၤဝဲဒၣ် လၢတဘၣ်တၢ်လံၣ်အီၣ်လံၣ်အီအီၤနီတဂၤဘၣ်န့ၣ်လီၤ. အဝဲန့ၣ် ပၢၤကီၢ်ခံဒူၣ်န့ၣ် အဝဲတၢ်ကတိၤန့ၣ် ဟဲထီၣ်ပာ်ဖျါဝဲဒၣ်ကကးန့ၣ်, အဃိသတးဒီးန့ၣ်ဒီး ယကွၢ်တၢ်ကစီၣ်တခါန့ၣ် ယတတဲဂုာ်ဘၣ်တံၤသကိးသ့ၣ်တဖၣ်ဘၣ်. ဘၣ်မနုၤအဃိသတးလဲၣ် ယကနၣ်ကီးဒီး တမ့ၢ်တၢ်ဘၣ်, တၢ်ပှၤ 260 ညါဒီး ပှၤဘၣ်တၢ်လံၣ်အီၣ်န့ၣ် အိၣ်ညီထဲခံဂၤလၢ်, တမ့ၢ်ဘၣ်ပြၢလဲၣ် လၢယတၢ်ဆိကမိၣ်ကကးန့ၣ်မး. အဃိသတးဒီးန့ၣ်ဒီး တၢ်ကစီၣ်တခါန့ၣ် ယပာ်ဃာ်ဃဲ ယတတဲဂုာ်တံၤသကိးသ့ၣ်တဖၣ်ဘၣ်. ဒီးယကွၢ်ကဒါက့ၤတၢ်ကစီၣ်ပိာ်ထွဲထီၣ်ခံလါအပူၤကွံာ်န့ၣ်ဒီး လၢတၢ်အကီၢ်ရ့ၣ်ခိၣ်သနာ်က့ အဝဲပာ်ဖျါထီၣ်စ့ၢ်ကီး တဲဝဲဒၣ်ပှၤနီၣ်ဂံၢ်နီၣ်ဒွး 260 န့ၣ် လၢဘၣ်တၢ်လံၣ်အီၣ်လီအီၣ်အီၤန့ၣ်ဒုး တဲဝဲဒၣ်သးတပာ်ဖျါလၢတၢ်ဖီခိၣ် လၢပှၤနီၣ်ဂံၢ်ထဲခံဂၤလီၤ လၢဘၣ်တၢ်လံၣ်အီၣ်အီၤတဘျီညါအံၤဒုးတမ့ၢ်ဘၣ်. အဝဲန့ၣ်တၢ်အကီၢ်ရ့ၣ်ခိၣ်ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ကကးန့ၣ်, အခီပညီန့ၣ် တဲဝဲဒၣ်လၢသးတဟ့ၣ်တၢ်ကစီၣ်နီတခီၣ်ဘၣ် လၢပှၤ 260 လၢ DKBA ပျၢ်ကွံာ်ဝဲဒၣ်န့ၣ် ဘၣ်တၢ်လံၣ်အီၣ်ထဲခံဂၤလီၤန့ၣ် သးတဟ့ၣ်တၢ်ကစီၣ်ဘၣ်. လၢကရ့တၢ်မရၣ်ဒီး cyber တၢ်မရၣ်န့ၣ် ယဆိကမိၣ်သးလၢပှၤလၢအဖီလာ်သ့ၣ်တဖၣ် က report ထီၣ်အီၤ ရၢ်ကံ အအံၤ ပဃုသ့ၣ်ညါဝံၤလံ, ပှၤ 260 န့ၣ် အဂၤသ့ၣ်တဖၣ်န့ၣ် အမုာ်သးလၢကလဲၤမၤဝဲဒၣ်ခဲလၢာ်လီၤ. တမ့ၢ်ပှၤလံၣ်အီၣ်လီအီၣ်နီတဂၤဘၣ်. ပှၤလံၣ်အီၣ်န့ၣ် အိၣ်ဒၣ်တၢ်ထဲတဂၤဒီးခံဂၤန့ၣ်လီၤ. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ် အိၣ်တဘျီခံဘျီညါ, တၢ်ကစီၣ်တခါန့ၣ်ဒီး ယတတဲဂုာ်တံၤသကိးဘၣ် ဒ်သိးဒီးယတဲဖဲမုၢ်ကီၢ်န့ၣ် ယကနၣ်မ့ၢ်အီၤတလိၤဘၣ်ယၤဘၣ်. ဘၣ်ဆၣ်နာ်က့ဒီးတဂီၤညါအံၤ The Reporter အတၢ်ကစီၣ် အဝဲဟဲပျၢ်တ့ၢ်က့ၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ကွဲးလီၤဝဲဒၣ်အခိၣ်တီကကးအံၤ လၢယိၤကျိာ်တဲဝဲ สรุปตัวเลขเหยื่อชาวต่างชาติ พบเป็นเหยื่อ 258 คน ไม่ใช่เหยื่อสองคนเป็นชาวไต้หวัน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢ The Reporter ကွဲးလီၤဝဲဒၣ်တဂီၤညါအံၤ တဲဝဲဒၣ် မၤလီၤတံၢ်ကဒါက့ၤပှၤနီၣ်ဂံၢ်နီၣ်ဒွး လၢ DKBA ပျၢ်ထူၣ်ဖျဲးဝဲဒၣ် 260 ဂၤအံၤန့ၣ် မ့ၢ်ပှၤလၢဘၣ်တၢ်လံၣ်အီၣ်အီၤ 258 ဂၤ တမ့ၢ်ပှၤလၢဘၣ်တၢ်လံၣ်အီၣ်အီၤဘၣ်န့ၣ် ထဲခံဂၤလီၤ. ပှၤခံဂၤအံၤန့ၣ် မ့ၢ်ပှၤ Taiwan န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်တခါအံၤန့ၣ် ကွဲးဝဲဒၣ်တထီဘၣ်. အဃိသတးဒီးန့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 18 2 2025 ကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်ဘျဲၣ်ဘျဲၣ် ဖဲယဆ့ၣ်နီၤဖးဒၣ်ဆၢကတီၢ်ခါအံၤန့ၣ် 9 နၣ်ရံၣ် 18 မံးနံး, အဃိသတးဒီးဖိးလီၤတၢ်ကစီၣ်တခါန့ၣ် ကဘၣ်ဝဲဒၣ်ဖဲမဂီၤ 8 နၣ်ရံၣ် ကပိာ်ကပၤန့ၣ်လီၤ. တၢ်ကစီၣ်ခိၣ်တီတခါအံၤန့ၣ် ယဆိကမိၣ်သး ကရ့တၢ်မရၣ် ဒီး cyber တၢ်မရၣ် မ့ၢ်ထံၣ်ဝဲဒၣ်န့ၣ်ဒုး ဘၣ်ဒီးကဘၣ်အိးထီၣ်ခိၣ်ပာ်ကလာ်လီၤ. ဘၣ်မနုၤအဃိသတးလဲၣ် တၢ်လၢအဝဲဟဲပာ်ဖျါထီၣ်ဝဲဒၣ် ဒီးပှၤမၤနီၣ်မၤဃါဝဲဒၣ်ဝံၤလံန့ၣ် အတလိၤလိာ်သးဘၣ် အတၢ်န့ၣ်အဘျံးကဒါ အဘျံးကဒါကကးအံၤ အဝဲတဲဝဲဒၣ်လၢပှၤ 258 ဂၤန့ၣ် အကစၢ်မုာ်သးလၢလဲၤဝဲဒၣ်လီၤ. ဘၣ်ဆၣ်နာ်က့ဒီးအတၢ်န့ၣ်တဘၣ်ဘၣ်. 258 ဂၤန့ၣ် ပှၤလၢဘၣ်တၢ်လံၣ်အီၤ တလံၣ်အီၤဘၣ်န့ၣ် ထဲခံဂၤလီၤ. အဝဲန့ၣ်တၢ်ကစီၣ်န့ၣ် ကွဲးဃာ်ဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်တဲဝဲဒၣ် ဖဲတဂီၤညါအံၤ တနံၤညါအံၤနီၤ ဖဲ 18 2 2025 န့ၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ် ပှၤ 260 ဂၤ လၢ DKBA ဆှၢဃီၤဝဲဒၣ်ဖဲလါထီၣ် 12 သီဖဲအပူၤကွံာ်အံၤန့ၣ် ပှၤ 260 န့ၣ် ဘၣ်တၢ် ပဲာ်ဖးနီၤဖးအီၤဝံၤလံ ပဲာ်ဖးနီၤဖးအီၤဝံၤလံန့ၣ် သ့ၣ်ညါဘၣ်က့ၤဝဲဒၣ်ကကါအံၤ တဲဝဲဒၣ်ပှၤ 260 န့ၣ် ဟဲဝဲဒၣ်လၢကီၢ်အဘ့ၣ် 20 နီၤ ဟဲဝဲဒၣ်လၢကီၢ်အဘ့ၣ် 20 ဒီးမ့ၢ်ပှၤလၢဘၣ်တၢ်လံၣ်အီၣ်လီအီၣ်အီၤန့ၣ် 258 ဂၤ တဘၣ်တၢ်လံၣ်အီၣ်အီၤဘၣ်န့ၣ် အိၣ်ဒၣ်တၢ်ထဲခံဂၤလီၤ. တဲဝဲဒၣ် ပှၤခံဂၤအံၤန့ၣ် မ့ၢ်ပှၤ Taiwan န့ၣ်လီၤ. တၢ်ကစီၣ်န့ၣ်ကွဲးဒၣ်တထီၣ်ဘၣ်. အဃိသတးဒီးန့ၣ် အဝဲအံၤဒုးပသ့ၣ်ညါဘၣ်လံ. ဝံၤဘျီန့ၣ်ဒီးကွဲးလီၤက့ၤဝဲဒၣ်လၢအကတၢၢ်န့ၣ် တဲဝဲ ทั้งนี้ เหยื่อทั้งหมดจะถูกประสานไปยังสถานทูต เพื่อส่งตัวต่อไปยังประเทศต้นทางต่อไป ပှၤလၢဘၣ်တၢ်မၤထူၣ်ဖျဲးထီၣ်ကွံာ်အီၤအံၤသ့ၣ်တဖၣ်န့ၣ် ကဘၣ်တၢ်ဆဲးကျိးဒီးအသုဝဲသ့ၣ်တဖၣ်အမီၤသီ လၢအိၣ်လၢကီၢ်ကၠီၣ်တဲၣ်ပူၤထံကီၢ်တဘ့ၣ်ဘၣ်တဘ့ၣ်တဘ့ၣ်ဘၣ်တဘ့ၣ်ဝံၤဘျီန့ၣ် ကဘၣ်တၢ်ဆှၢက့ၤကဒါက့ၤအီၤလၢအနီၢ်ကစၢ်ဒၣ်ဝဲအထံအကီၢ်န့ၣ်လီၤ. မ့မ့ၢ်ပှၤလၢတဘၣ်ထွဲဒီးတၢ် ပှၤလံၣ်အီၣ်အီၤဘၣ်သ့ၣ်တဖၣ်န့ၣ် ဒုးယဆိကမိၣ်သး ဒ်အမ့ၢ်ပှၤ Taiwan ခံဂၤအံၤန့ၣ် အခီပညီတမ့ၢ်ပှၤလၢဘၣ်တၢ်လံၣ်အီၣ်အီၤဘၣ်န့ၣ် ဘၣ်တဘၣ်ကမ့ၢ်ပှၤလၢလဲၤလံၣ်အီၣ်တၢ်ဃီ, မ့မ့ၢ်ပှၤခံဂၤအံၤ ဆိကမိၣ်သးပှၤကဘၣ်ဟံးအီၤတၢ်ရ့န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲမၤလီၤတံၢ်ကဒါက့ၤ တၢ်ကစီၣ်လၢအကဲထီၣ်ဝဲဒၣ်သ့ၣ်တဖၣ် တဘျီဘျီသနာ်က့ယိၤန့ၣ်တၢ် တဲတဘၣ်က့ဘၣ်. ယဲဒၣ်န့ၣ် ယကနၣ်လၢအတိခိၣ်လံ ယကနၣ်အမိၢ်တလိၤဘၣ်ယၤဘၣ် ဟဲဟ့ၣ်လီၤတၢ်ကစီၣ်တဲဝဲဒၣ် လၢပှၤလၢဘၣ်တၢ်လံၣ်အီၣ်သ့ၣ်တဖၣ်န့ၣ် အအိၣ်ဒၣ်တၢ်တဂၤခံဂၤလီၤ. ယကနၣ်တမ့ၢ်ဘၣ်. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ် The Reporter အတၢ်ကစီၣ်လဲၤသံကွၢ်ဝဲဒၣ် ပှၤဖဲအမဟါအံၤလီၤ ကွဲးလီၤဝဲဒၣ် ပှၤလၢဘၣ်တၢ်လံၣ်အီၣ်န့ၣ်တနီၤ The Reporter လဲၤသံကွၢ်အီၤန့ၣ် အဟဲဝဲဒၣ်လၢ Kenya တနီၤ လၢ Pakistan တနီၤ တနီၤနီၤန့ၣ် ဟဲဝဲဒၣ်လၢတရူးကီၢ်လၢ Rwanda သ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်နီၤ ဘၣ်တၢ်မၤနးမၤပျံၤအသုဝဲသ့ၣ်တဖၣ် အကလုာ်ကလုာ်လီၤ. တၢ်တခါအံၤတတဲပၠးအုးတံၤသကိးဘၣ်. တနီၤနီၤန့ၣ်ဒီးတဲဝဲဒၣ်ဟဲန့ၣ် ပှၤမၢဟဲမၤတၢ်လၢဝ့ၢ်ဘီကီးပူၤလီၤ တဲဝဲ ဟဲမၤတၢ်န့ၣ် ဟဲမၤတၢ်လၢဘၣ်ဃးလၢ seller marketing တနီၤနီၤန့ၣ် ဟဲန့ၣ်ဒ်သိးဒီးကနီကါ တဲဝဲဒၣ် တနီၤနီၤဟဲန့ၣ်ဒ်သိးဒီးကဖီတ့ၢ်အီၣ်တၢ် ကဲ shape သ့ၣ်တဖၣ်န့ၣ် တနီၤနီၤန့ၣ် ဟဲန့ၣ်မၤဘၣ်ဃးဒီးစရီပတီၢ် မ့ၢ်ဝဲသ့ၣ်ဧါ တဲဝဲဒၣ်နဟဲတုၤ အဝဲကဘီယူၤပျီဘျီ ပှၤပကၠူဝံထီၣ်နၤ ပှၤပဟဲဝဲဒၣ်လၢအံၤပာ်ဒီး ပှၤဒိးန့ၢ်တၢ်တဟဲဘၣ်လၢအံၤပာ်နီၢ်ဃီဧါ ပှၤဒိးဂီၤချံ ပှၤခီဂီၤလၢရၤမတံ ပှၤဆိကမိၣ်တၢ်လၢယိၤကီၢ်ဒံးဒီး မ့ၢ်လၢဝဲသ့ၣ်ဧါ တဲဝဲဒၣ် မၤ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 တၢ်ဘျီလၢခံသ့ၣ်ညါဘၣ်က့ၤ တမ့ၢ်ယိၤကီၢ်လၢၤဘၣ် တၢ်တခါအံၤနီၤ အိၣ်လၢကီၢ်လၢအဂၤတဘ့ၣ်ဖိလံ. အဃိသတးဒီးန့ၣ် အဝဲန့ၣ် လဲၤသံကွၢ်ဝဲဒၣ်ပှၤသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ် ပၣ်ဃုာ်ဒီးအဂီၤမနုၤမတၤသ့ၣ်တဖၣ်စ့ၢ်ကီး ဒီးပျးဝဲဒၣ်ပူၤလီၢ်ပူၤကျဲ ပၣ်ဃုာ်ဝဲဒၣ်လၢပှၤမၤဒၢၣ်မၤလီၤအိၣ်စ့ၢ်ကီးဝဲဒၣ်န့ၣ်လီၤ. ကဲ အဝဲအံၤမ့ၢ်ဝဲဒၣ်တဂီၤညါအံၤ မၤလီၤတံၢ်ကဒါက့ၤ ပှၤလၢဘၣ်တၢ်လံၣ်အီၣ်အီၤခဲလၢာ် 258 ဂၤ တမ့ၢ်ဘၣ်ထဲခံဂၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.